ဟါလၢအဂ့ၤ တမူတကိးသ့ၣ်တဖၣ်နီၤ, တဟါညါအံၤ ယအိၣ်ဒီးတၢ်ပရၢဖိတဘ့ၣ်နီၤ လၢဘၣ်တၢ်ကွဲးဆူယအိၣ် ဘၣ်ဆၣ်သနာ်က့ အဝဲဒၣ်ကွဲးဝဲဒၣ်ဒီးလၢလါထီၣ် 1 သီလံ, လါထီၣ် 1 သီလံ ဘၣ်ဆၣ်သနာ်က့ဒီး ယပီဒိးန့ၢ်ဘၣ်ဖဲ မဟါတဟါအံၤလီၤ. အဃိသတးဒီး ယကဟဲဖးဖျါထီၣ်ဂ့ၤ တမူတကိးသ့ၣ်တဖၣ်တစဲးဖိနီၤ, ကွဲးဝဲဒၣ်ဒ်အံၤ, စူတံၤသကိးဒီပုၢ်ဝဲၢ်ခွါဒဲနယၢ်, အဆိပဆၢဂ့ၤဘၣ်နၤလၢနံၣ်ထီၣ်သီ ဒီမုၢ်နံၤလၢနကလဲၤခီဖျိအီၤဆူညါတဖၣ်, မ်ယွၤအတၢ်ဆိၣ်ဂ့ၤဒိၣ်အါကလီၤဘၣ်နၤ, ဒီးပှၤလၢအဘၣ်ထွဲဒီးနၤတဖၣ် ကပှဲၤဂံၢ်ဘါနီၢ်ခိနီၢ်သး, မၤန့ၢ်အီၣ်ကဲ ပူၤဒုၣ်ဒါ မ့ၢ်ပဝဲကညီ Bakersfield တဝၢအတၢ်ဆၢဂ့ၤ လၢလီၢ်ယံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ပရၢဆၢဂ့ၤနီၤ. တၢ်ဂ့ၢ်မ့ၢ်ဒ် မ့ၢ်ဒၣ်တၢ်စံးဘျုးဆၢဂ့ၤ ဒီးဟ့ၣ်ဂံၢ်ဟ့ၣ်ဘါလိာ်ပသး ဒ်ဒီပုၢ်ဝဲၢ်ပှၤတကလုာ်အသိးန့ၣ်လီၤ. ပသးခုထံၣ်ဘၣ်နတၢ်ဟူးတၢ်ဂဲၤတၢ်ဖံးတၢ်မၤ လၢအဘၣ်ထွဲဒီးတၢ်ကစီၣ်လၢနဟ့ၣ်ခီဟ့ၣ်နီၤတဖၣ် မ့ၢ်တၢ်လၢအကဲဘျုးကဲဖှိၣ်လၢပဝဲကညီကလုာ်အဂီၢ် ဂီၢ်မုၢ်ဂီၢ်ပၤအဂီၢ်ဒိၣ်မးန့ၣ်လီၤ. ပထံၣ်ဘၣ်လၢနမ့ၢ်ပှၤတဂၤလၢအသးအိၣ်မၤဂ့ၤမၤစၢၤ ပှၤလၢနဃၢၤ, အိၣ်ဒီးတၢ်အဲၣ်ကလုာ်သးလၢပှဲၤလၢနပှၤကလုာ်အဖီခိၣ်, အမဲာ်ညါ နကျဲးစၢးဃုနဲၣ်ကျဲ ဒီးမုာ်သးမၤကလီတၢ်လၢနပှၤကလုာ်တၢ်ဂ့ၤထီၣ်အဂီၢ် လၢကျဲတဘိပူၤအဃိ ပထံၣ်ဘၣ် ဒီးကဲထီၣ်တၢ်သူၣ်မံသးမုာ်, ဒီးမၤဆူၣ်ထီၣ်ပသးသဟီၣ် လၢပကမ့ၢ်တၢ်တမံၤဃီ ဒ်ပှၤတကလုာ်အသိး, ဖဲပမ့ၢ်အိၣ်ယံာ်လိာ်ပသးတခီဘီမုၢ်ပူၤအကတီၢ်န့ၣ်လီၤ. ဖဲပမ့ၢ်အိၣ်ယံာ်လိာ်သးလၢတခီဘီမုၢ်ပူၤအကတီၢ်န့ၣ်လီၤ. တၢ်ဂ့ၢ်တၢ်ကျိၤကအိၣ်ဝဲအါမးလၢကထုးလီၤစှၤနသးသဟီၣ်လၢတၢ်မၤဂ့ၤတခါအံၤအဖီခိၣ်န့ၣ်လီၤ. ဘၣ်ဆၣ်သ့ၣ်နီၣ်ထီၣ် တုၤနမၤတၢ်တခါလံလၢတၢ်ဂ့ၤအဂီၢ်န့ၣ် တဘၣ်မုၢ်လၢ်တၢ်စံးထီၣ်ပတြၢၤနၤတဂ့ၤ. မ့မ့ၢ်မုၢ်လၢ်ဆိလၢပှၤတၢ်ကတိၤဆါန့ၣ်တက့ၢ်. ပာ်အီၤဒ်အမ့ၢ် အဝဲသ့ၣ်အမူဒါ အလုၢ်လၢ် အပတီၢ်အိၣ်ဒၣ်ထဲအံၤအသိးဒီး နဲတခီ ဆဲးလဲၤဆူညါ ဒ်ပှၤကူၣ်တၢ်သ့တဂၤ ဒ်နမၤတ့ၢ်လံအသိးတက့ၢ်. နမ့ၢ်ပှၤတဂၤလၢ မၤလၢပှဲၤအမူအဒါဒ်ကညီဖိတဂၤအတၢ်န့ၢ်သါအိၣ်ပာ်အသိး, ဒီးတၢ်လၢနမၤသ့အသနၢၣ် နမၤနဲလၢအဂ့ၤကတၢၢ်လၢသးဒီဖျၢၣ်ညါလံအဃိ, ပစံးဘျုးနၤ, ပစံးဘျုးဘၣ်နၤ, ပစံးဝံသးစူၤနီၤ, ပတစံးဘျုးနၤဒီးပအိၣ်တသ့ဘၣ်န့ၣ်လီၤ. ဝံသးစူၤဖးကမၣ်တစဲးဖိ, ပဝဲလၢကွဲးယိၤလံာ်, ဝံသးစူၤနီၤ, ပဝဲလၢကွဲးဃီၤလံာ်ဆူနအိၣ်အံၤ, ပဂံၢ်စၢ်ဘါစၢ်လၢတၢ်ဆီၣ်ထွဲမၤစၢၤလိာ်သးအဂီၢ်အဃိ, ပဆၢလၢနကနၢ်ပၢၢ်ဘၣ်ပှၤန့ၣ်လီၤ. တၢ်လၢအဟ့ၣ်ဂံၢ်ဟ့ၣ်ဘါပှၤကျၢၤသူၣ်ကျၢၤသးသ့န့ၣ် မ့ၢ်ဒၣ်တၢ်ကတိၤစံးဘျုးဆၢဂ့ၤခီဖျိလံာ်မဲာ်ဖျၢၣ်တၢ်ကွဲးဖိတဖၣ်အဃိ, ပနာ်လၢကျဲတဘိအပူၤ ကမ့ၢ်ဝဲတၢ်ဂံၢ်တၢ်ဘါတခါလၢခါဆူညါ နကဆဲးလဲၤတၢ်အဂ့ၤအဂီၢ်န့ၣ်လီၤ. မ်ယွၤဆိၣ်ဂ့ၤ ဒီးတံၤသကိးပှၤလၢမၤသကိးတၢ်ခဲလၢာ်တက့ၢ်. မ်ယွၤဆိၣ်ဂ့ၤနၤဒီးတံၤသကိး ပှၤလၢမၤသကိးတၢ်ခဲလၢာ်တက့ၢ်. Bakersfield ကညီတဝၢ 2020, အဝဲအံၤန့ၣ်မ့ၢ်ဝဲဒၣ်တၢ်ပရၢတဘ့ၣ် လၢအကွဲးဟ့ၣ်ဂံၢ်ဟ့ၣ်ဘါယၤ တၢ်ဘျုးတၢ်ဖှိၣ်ဒိၣ်မးလီၤ. ပှၤလၢအဆှၢန့ၢ်ယၤတၢ်ပရၢတဂၤအံၤန့ၣ် ဆှၢဃီၤဝဲဒၣ်လၢ Messenger အပူၤ, အဝဲဒၣ်သူဝဲ Facebook န့ၣ် မံၤလၢဆၢမူ, ဆၢမူန့ၣ်ဒီး အနီၢ်ကီၢ်န့ၣ် ပမ့ၢ်တဲလိၤလိၤန့ၣ်ဒီး အဝဲဒၣ်အိၣ်ဃုာ်စ့ၢ်ကီးဒီးစ့အတၢ်ဟ့ၣ် လၢယဂီၢ်တနီၤစ့ၢ်ကီး, ဘၣ်ဆၣ်သနာ်က့ဒီး အဝဲဒၣ်တအဲၣ်ဒိးပာ်ဖျါဝဲဒၣ် တအဲၣ်ဒိးမၢယတဲဖျါထီၣ်အနီၣ်ဂံၢ်နီၣ်ဒွးဘၣ်. အဃိသတးဒီးန့ၣ်ဒီး ယဆိကမိၣ်သးလၢ ခီဖျိလၢတအဲၣ်ဒိးပာ်ဖျါဘၣ်ဒီး ယတပာ်ဖျါန့ၢ်အီၤဘၣ်. ဘၣ်ဆၣ်နာ်က့ဒီး တၢ်လၢယအဲၣ်ဒိးတဲဃီန့ၣ်ဒီး တၢ်ဘျုးတၢ်ဖှိၣ်ဒိၣ်မးလီၤ. တၢ်ကတိၤ တၢ်ပရၢသ့ၣ်တဖၣ်မ့ၢ်တၢ်လၢအဟ့ၣ်ဂံၢ်ဟ့ၣ်ဘါယၤလီၤ. တၢ်ဖံးတၢ်မၤန့ၣ် ယကဘၣ်ဆဲးမၤအီၤခါဆူညါဒ်ယဆိကမိၣ်ကန့ၣ်မ့ၢ်နီၤ. အဃိသတးဒီးန့ၣ်ဒီး ကျိၣ်စ့လၢယဒိးန့ၢ်ဘၣ်သ့ၣ်တဖၣ်ဒီး တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲထီၣ်ဝဲဒၣ် ပကတဲတ့ၢ်မးလၢ တၢ်သူၣ်ထီၣ်သူၣ်လီၤ လၢယတၢ်အိၣ်မူပူၤအဂီၢ် ဘၣ်မတၤဒ်လဲၣ် ယဲဒၣ်န့ၣ် ယတၢ်လၢာ်ဘူၣ်လၢာ်စ့ၤ အိၣ်ကိးမုၢ်နံၤဒဲးလီၤ. မ့ၢ်တဲလိၤလိၤနီၤ တၢ်ဟးထီၣ်တၢ်ဟးလီၤ အဃိသတးဒီးန့ၣ်ဒီး တၢ်ဘျုးတၢ်ဖှိၣ်ဒိၣ်မး. အဝဲအံၤန့ၣ်ဒီး မ့ၢ်ဝဲဒၣ် Bakersfield Karen Community အိၣ်ဝဲဒၣ်လၢ California ကီၢ်အမဲရကၤ တၢ်ပရၢလၢကွဲးဃီၤဝဲဒၣ်ဆူယအိၣ် ဒီး စ့တၢ်ဟ့ၣ်သ့ၣ်တဖၣ်န့ၣ် တဲဝဲဒၣ်လၢမ့ၢ်ဝဲဒၣ်နံၣ်ထီၣ်သီအတၢ်ဟ့ၣ်လၢယဂီၢ်န့ၣ်လီၤ. ယဆိကမိၣ်သးလၢယကဖးဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ.